လၢ အဝဲ ပတၢ်ဟူးတၢ်ဂဲၤဖီခိၣ်နီၤ, ဒ်သိးလၢခဲန့ၣ် ပသူ drone တဖၣ်အံၤန့ၣ် ပဘၣ်လိၣ်အါထီၣ်ဝဲဒၣ်အဝဲန့ၣ် battery တနီၤမ့ၢ်နီၤ, battery တနီၤ ဘျီဒုန့ၣ် ပဘၣ်လိၣ်အါထီၣ်ဒီး drone ဒီး ခံဘ့ၣ်ဒီး ဘျီန့ၣ် ပဘၣ်လိၣ်အါထီၣ်အံၤ drone battery, drone battery ခါဒုန့ၣ် ပဘၣ်လိၣ်အါထီၣ်ဃုဖျၢၣ်မ့ၢ်နီၤ. ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤ အဝဲဒၣ် ယကဟဲတဲဖျါထီၣ်ဆိဘၣ်ယၤတစဲးဖိနီၤ, ခဲကီးန့ၣ်ဒီး ယကဒုးကွၢ် ဒီပုၢ်ဒီဝဲၢ်နီၤ ပှၤကွၢ်တၢ်ကစီၣ်သ့ၣ်တဖၣ်လၢ ပသုးခိၣ်အဲၣ်စ့ဝါ အတၢ်ကတိၤအ video နီၤ, အဃိသတးဒီးန့ၣ်ဒီး ယကတဲဖျါဆိတစဲးဖိနီၤ လၢတၢ်ဂီၤမူပူၤန့ၣ်ဒီး သုးခိၣ်အဲၣ်စ့ဝါအဝဲ ပာ်ဖျါထီၣ်ဝဲဒၣ် အတၢ်လိၣ်ဘၣ်နီၤသ့ၣ်တဖၣ် ဒီးတဲဝဲဒၣ်လၢကညီကျိာ်နီၤ ဒီးတဲဝဲဒၣ်လၢပယီၤကျိာ်စ့ၢ်ကီး အဃိသတးန့ၣ်ဒီး တၢ်လၢအပာ်ဖျါဝဲဒၣ်န့ၣ်ဒီး လိၣ်ဘၣ်ဝဲဒၣ် drone battery ခဲလၢာ်န့ၣ် ဃုဖျၢၣ်နီၤ, ဃုဖျၢၣ်တဖျၢၣ်န့ၣ် လီၤလၢဝဲဒၣ်စ့ယိၤန့ၣ် 160,000, 160,000 ဃုဖျၢၣ်န့ၣ်ဒီး ကဲဝဲဒၣ် 960,000, ဝံၤဘျီန့ၣ်ဒီး လိၣ်ဘၣ်အါထီၣ်ဝဲဒၣ် drone န့ၣ် ခံဘ့ၣ်စ့ၢ်ကီးနီၤ, drone ခီန့ၣ် အလုၢ်အပှ့ၤခီန့ၣ် ယတဲတဘၣ်ဘၣ်နီၤ, ယဆိကမိၣ်သးကဘၣ် လၢကလီၤညါက့ၤ ယဆိကမိၣ်ဒ်န့ၣ်မးနီၤ, အဃိသတးဒီးန့ၣ်ဒီး အဝဲဒၣ် တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ လၢမ့ၢ်အဲၣ်ဘၣ် အဝဲဒၣ်ပသုးခိၣ်အဲၣ်စ့ဝါနီၤ ဒီးမ့ၢ်အဲၣ်ဒိးဆီၣ်ထွဲဝဲဒၣ်သုးခိၣ်အဲၣ်စ့ဝါနီၤ လၢအတၢ်လိၣ်တဘျီညါအံၤ drone battery မ့ၢ်ဂ့ၤ, drone အမိၢ်ပှၢ်မ့ၢ်ဂ့ၤန့ၣ်ဒီး ယဆိကမိၣ်သးလၢသုဆှၢဃီၤတၢ်မၤစၢၤနီၤ ခီဖျိလၢယအိၣ်သ့, ဒီးဒ်သိးဒီးပသုးခိၣ်အဲၣ်စ့ဝါပာ်ဖျါဝဲဒၣ်နီၤ ဆှၢခီဖျိလၢ အဝဲဒၣ်ဒ့မုၣ်မးမိၢ်အိၣ်သ့စ့ၢ်ကီးနီၤ, မ့တမ့ၢ်ဘၣ်ခီန့ၣ်ဒီး သုဆဲးကျိးနီၤ ပသုးခိၣ်အဲၣ်စ့ဝါ အကစၢ်မ့ၢ်န့ၢ်လိၤလိၤန့ၣ်ဒီး ယဆိကမိၣ်သးလၢသုဆှၢဃီၤနီၤ လိၤလိၤလၢအနီၢ်ကစၢ်ဒၣ်ဝဲအိၣ်သ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂီၤမူနီၤ အတၢ်ပာ်ဖျါသ့ၣ်တဖၣ်, ဒီးပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ်ဒီး အိၣ်ဒီးအတၢ်ဟူးတၢ်ဂဲၤနီၤ, ခါခါအံၤန့ၣ် လၢပတဲဖျါခဲလၢာ်ခဲဆ့တသ့ဘၣ်နီၤ, လၢတၢ်ဖံးတကိးမၤတကိးနီၤ, လၢတၢ်မဲာ်ညါဟူးဂဲၤထီဘိလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ဒီပုၢ်ဒီဝဲၢ်သ့ၣ်တဖၣ်နီၤ သုမ့ၢ်အဲၣ်ဘၣ် ပသုးခိၣ်အဲၣ်စ့ဝါနီၤ သုမ့ၢ်အဲၣ်ဒိးဆီၣ်ထွဲအီၤနီၤ သုဆှၢဃီၤန့ၢ်အီၤတၢ်မၤစၢၤနီၤ လၢအဝဲဒၣ် အတၢ်ပာ်ဖျါတၢ်လိၣ် အတၢ်ဂ့ၢ်တၢ်ကျိၤတခါအံၤသ့န့ၣ်လီၤ. Okay, ပကလဲၤကွၢ်သကိးအဝဲဒၣ် ပသုးခိၣ်အဲၣ်စ့ဝါနီၤ အတၢ်ကတိၤပာ်ဖျါတက့ၢ်နီၤ. မ့မ့ၢ်လၢယဲဒၣ်ဃီဒီး ယကမၤကတၢၢ်ဆိထဲအံၤလီၤ. တၢ်ဘျုး ဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲန့ၣ် ခဲန့ၣ်ပအဲၣ်ဒိးတဲဝဲဒၣ် အဆၢကတီၢ်ခဲန့ၣ်အီၤဒုန့ၣ် ပဆိကမိၣ်အီၤဒုဖဲ ပကညီကီၢ်စဲၣ်တဘ့ၣ်နီၤ, ပတၢ်ဟူးတၢ်ဂဲၤဒုအါထီၣ် ဘျီဒုဒီး ဒ်သိးပတၢ်ဘၣ်လိၣ်ဘၣ်လဲၤ ဘျီဒုန့ၣ် ဒ်သိးလၢပတၢ်ဟူးတၢ်ဂဲၤဖီခိၣ်နီၤ ဒ်သိးလၢတၢ်ဂံၢ်စၢ်ဘါစၢ်တခါန့ၣ် ပအဲၣ်ဒိးတီၣ်ဖျါထီၣ်ပပှၤကလုာ်လၢ ကီၢ်မုၢ်ကီၢ်ချၢနီၤ ကိးဂၤဒဲး ဒ်သိးလၢကသ့ၣ်ညါထွဲဘၣ် ခဲန့ၣ်န့ၣ် လၢ အဝဲ ပတၢ်ဟူးတၢ်ဂဲၤဖီခိၣ်နီၤ, ဒ်သိးလၢခဲန့ၣ်ပသူ drone တဖၣ်အံၤန့ၣ် ပဘၣ်လိၣ်အါထီၣ်ဝဲဒၣ်အဝဲန့ၣ် battery တနီၤမးနီၤ, battery တနီၤ ဘျီဒုန့ၣ် ပဘၣ်လိၣ်အါထီၣ်ဒီး drone ဒီး ခံဘ့ၣ်ဒီး ဘျီန့ၣ် ပဘၣ်လိၣ်အါထီၣ်အံၤ drone battery, drone battery ခါဒုန့ၣ် ပဘၣ်လိၣ်အါထီၣ်ဃုဖျၢၣ်မးနီၤ, drone battery ခါ ဃုဖျၢၣ်ဒ်ကီး ပလီၢ်လဲၣ်တလီၢ် drone battery ယၤဒု ဆိကမိၣ်ဒုန့ၣ် အဝဲအပှ့ၤယၤဒုန့ၣ် ကဆူၣ်တစဲးဖိနီၤ, ပဘၣ်ဝဲဒၣ်တဖျၢၣ်န့ၣ် 160,000 ယ့ၣ်နီၤ, 160,000 ခဲန့ၣ် ပဘၣ်လိၣ်အါထီၣ် drone battery န့ၣ် ဃုဖျၢၣ်, ဘၣ်လိၣ်အါထီၣ် drone န့ၣ် ခံဘ့ၣ်နီၤ, လၢပကမၤနၢၤဒၣ် အဝဲအဖီခိၣ်န့ၣ်မး, ခဲန့ၣ်ဒီး ပအဲၣ်ဒိးတီၣ်ဖျါထီၣ် အဝဲန့ၣ် ပပှၤကလုာ်နီၤ ဒ်သိးလၢတၢ်ဆီၣ်ထွဲမၤစၢၤတၢ်ဟံၣ်ဘါဝဲကိးဂၤဒဲးနီၤ, အခဲန့ၣ်အဒုန့ၣ် အဝဲန့ၣ်ပသုးဒ့နီၤ ဒီးအိၣ်ဝဲဒၣ်သၢဒ့, သုးဒ့တၢ သုးဒ့ခံ သုးဒ့သၢနီၤ, သုးဒ့သၢဒုန့ၣ် အအိၣ်ဝဲဒၣ်လၢကီၢ်ဆၢတဲာ်ပူၤမးနီၤ, ကီၢ်ဆၢတဲာ်ပူၤန့ၣ် အဝဲတၢ်လိၣ်တၢ်လဲၤ အဝဲအိၣ်ထီၣ်တစဲးဖိနီၤ, လၢတၢ်ဖံးတၢ်မၤလၢဂ့ၢ်ဂီၢ်အူ ဆၢကတီၢ်နီၤ ပဘၣ်လိၣ်အါထီၣ်ဝဲဒၣ် လၢသုးဒ့သၢအဂီၢ်န့ၣ် လိၣ်အါထီၣ်ဝဲဒၣ် drone ခံဘ့ၣ် ဘျီဒုဒီး ဒ်သိးလၢပဘၣ်လိၣ်ဘၣ်လၢ ပကဘၣ်ပှ့ၤအါထီၣ် အဝဲဝဲသ့ၣ်မးနီၤ, ဝဲသ့ၣ်ဒ်သိးလၢထံပဲာ်လိသ့ၣ် ပကတ့ ပ drone ချံအဂီၢ်လၢပကမၤနၢၤဒၣ်အဂီၢ်နီၤ, ပဘၣ်လိၣ်အါထီၣ်ဝဲဒၣ်ဝဲတၢ်သူထီၣ်ဖီခိၣ်န့ၣ်မးနီၤ, ပအဲၣ်ဒိးတီၣ်ဖျါထီၣ်ပပှၤကလုာ်ကိးဂၤဒဲး အဲၣ်ဒိးတဲကျဲဝဲယဲလီၤနီၤ, ဘျီဒုဒီး ဒ်သိးလၢပတၢ်ဟူးတၢ်ဂဲၤဖီခိၣ်တၢ်ကဆူၣ်ထီၣ်ခဲန့ၣ်ဒုဒီး ပဘၣ်လိၣ်အါထီၣ်ဘၣ်လၢပှၤကလုာ်တၢ်ဟံးဘါဝဲ တၢ်ဆီၣ်ထွဲမၤစၢၤဝဲနီၤ, ခဲန့ၣ်အဒုန့ၣ် မ့ၢ်သ့မ့ၢ်ဘၣ်ဒ်သိးယတဲလီၤ ပဘၣ်လိၣ်အါထီၣ်ဝဲဒၣ် drone တၢ်ဖိတၢ်လံၤတစဲးဖိနီၤ, ဘျီဒုဒီးလၢ တၢ်လိၣ်တၢ်လဲၤဖီခိၣ်မးနီၤ, အဝဲဒီပုၢ်ဒီဝဲၢ်အဲၣ်ဒိးတဲ န နပတဲဟူဘၣ်ကိးဂၤဒဲးနီၤ, တၢ်ဟ့ၣ်ဂံၢ်ဘါတၢ်ဆီၣ်ထွဲမၤစၢၤဝဲဒၣ်န့ၣ် ဘၣ်တဲလၢပယီၤ အဝဲ မင်္ဂလာပါနော်, ကျွန်တော်တို့အခုလက်ရှိ အခြေအနေကတော့ နည်းနည်းလေး ဟိုဥစ္စာဖြစ်လာတော့ပေါ့နော်။ အခုကျွန်တော်တို့ပြောချင်တာကတော့ ကျွန်တော်တို့ drone တွေက သုံးဖွဲ့လေးဖွဲ့လောက်ရှိတယ်ပေါ့နော်။ ကျွန်တော်တို့ drone တွေသုံးဖွဲ့လေးဖွဲ့ရှိလာတဲ့ခါကျတော့ အခုကကျွန်တော်တို့တွေက လိုအပ်ချက်တွေနည်းနည်းပါးပါးရှိလာတယ်ပေါ့နော်။ အခုကျွန်တော်တို့ဘာလိုလဲဆိုလို့ရှိရင် drone battery အားဖြင့် လေးငါးခြောက်လုံးတော့ထပ်လိုတယ်။ ကျွန်တော်တို့ drone လည်းနှစ်လက်သုံးလက်လောက်ထပ်လိုတယ်နော်။ အခုကကျွန်တော်တို့လူငယ်တွေများလာတာနဲ့အမျှနော်၊ ပြီးလို့ရှိရင်လည်း ကျွန်တော်တို့ ဒီလိုအပ်ချက်ပေါ်မှာပေါ့နော်၊ နည်းနည်းအားနည်းချက်ရှိတယ်။ အခုကျွန်တော်တို့ဒီလိုမျိုး ဟို ခဲယမ်းဝယ်ရမှာတို့၊ ပြီးလို့ရှိရင်လည်းဒီလိုမျိုး ဒီ drone သုံးမဲ့လိုအပ်တဲ့ပစ္စည်းတွေဘာတွေပေါ့နော်၊ အရာတွေအားလုံးကတော့အခုကျွန်တော်တို့နည်းနည်းလိုအပ်ချက်ရှိတယ်။ ဒါပေမဲ့အားလုံးတော့ကျွန်တော်တို့မပြောတော့ပါဘူး။ ကျွန်တော်ဒီလောက်ပြောလို့ရှိတော့ ကျွန်တော်တို့ပြည်သူတွေကသဘောပေါက်မှာထင်နော်။ ဘာဖြစ်လဲဆိုတော့ဒီနေ့ဒီအချိန်မှာကျွန်တော်တို့တွေက ဟိုဥစ္စာအရေးကြီးလာတဲ့အချိန်အခါမှာဖြစ်တဲ့အတွက်ကြောင့် ကျွန်တော်တို့တွေက စကားကိုလည်းအားလုံးပြောလို့မရဘူးပေါ့နော်။ ဒါပေမဲ့အဲ့ဒါတော့ ကျွန်တော်တို့လိုအပ်ချက်နည်းနည်းရှိလာတယ်ပေါ့နော်။ drone နဲ့ပတ်သက်လာရင်၊ နောက်ပြီးလို့ရှိရင်လည်း ဒီအချိန်အခါမှာကျွန်တော်တို့ကလည်း တိုက်ပွဲတွေကလည်းကြမ်းတမ်းလာတယ်နော်။ နောက်ဒီထက်မကအောင် ဆိုးဝါးဖို့တော့ရှိသေးတယ်နော်။ ဒါပေမဲ့အခုကျွန်တော်တို့လိုအပ်ချက်တစ်ခုကို ဟိုဥစ္စာ ဒီ drone ပစ္စည်းပေါ့နော်၊ နည်းနည်းပါးလိုအပ်ချက်ရှိတာ အဲ့ဒါကျွန်တော်ပြောပြတာပဲ။ ဘာဖြစ်လဲဆိုတော့ ကျွန်တော်တို့ကအခုလက်ရှိအတပ် စစ်ကြောင်းတစ်ကြောင်းမှာ ကျွန်တော်တို့တပ်ခွဲသုံးခွဲရှိတယ်နော်။ ကျွန်တော်တပ်ခွဲသုံးခွဲ၊ တပ်ခွဲ 1 တပ်ခွဲ 2 တပ်ခွဲ 3။ ကျွန်တော်တို့တပ်ခွဲ 3 တစ်ခွဲက အခုဆိုလို့ရှိရင် လက်နက်ခဲယမ်းပိုင်းမှာလည်းလိုအပ်တယ်။ ပြီးလို့ရှိရင်ကျွန်တော်တို့ drone လည်းလိုအပ်တယ်ပေါ့နော်။ အဲ့ဒီကျွန်တော်တို့တပ်ခွဲ 3 မှာဆိုလို့ရှိရင် အခုနယ်စပ်ပိုင်းမှာရှိနေတယ်။ နယ်စပ်ပိုင်းမှာရှိနေတယ်။ အဲ့ဒါကတော့ drone လည်းလိုအပ်တယ်။ ပြီးလို့ရှိရင်လည်းဒီမျိုး ဗုံးသီးတွေလုပ်ဖို့ရယ်၊ TNT တို့၊ ဒီမျိုးပိုက်လုံးတို့ဘာတို့ အဲ့လိုမျိုးလိုအပ်တဲ့အရာတွေပေါ့နော်။ အခုအဲ့ဒါတွေကတော့နည်းနည်းလေးအားနည်းချက်ရှိလာတဲ့ခါကျတော့ ကျွန်တော်တို့ပြည်သူတွေအားလုံးတင်ပြရတာဖြစ်တယ်နော်။ အဲ့ဒါကလေးကျတော့ ဒီတပ်ခွဲ 3 အတွက်ကလေးကျတော့ ကျွန်တော်တို့ကဒီ drone ပေါ့နော်၊ drone လေးတစ်လက်နှစ်လက်လောက် ထပ်လိုအပ်တဲ့အကြောင်းအရာဖြစ် ကျွန်တော်တို့တင်ပြတာဖြစ်တယ်နော်။ ပြီးလို့ရှိရင်တော့ ကျွန်တော်တို့တပ်ခွဲ 3 ကပြောမယ်ဆို ဒီချိန်အားနည်းချက်ကတော့အများကြီးရှိတယ်။ ဒါပေမဲ့လူငယ်တွေကများလာတဲ့ခါကျတော့ ကျွန်တော်တို့ကလည်း ဟို ဖြည်းဖြည်းဖြည်းတော့လုပ်ဆောင်သွားမှာပေါ့နော်။ အခုကတဘရိတ်တည်းလည်းကျွန်တော်တို့ကလုပ်လို့မရသေးဘူး။ ဘာဖြစ်လဲဆိုတော့ ဒီချိန်ဒီခါမှာလည်းကျွန်တော်တို့ကလည်းတိုက်ပွဲတွေကကြမ်းတမ်းလာတယ်။ ပြီးလို့ရှိရင်နယ်မြေစိုးမိုးမှုအပေါ်မှာလည်းအခုကတအားကြီးကို စစ်ဆင်ရေးတွေကထိုးလာတဲ့ခါကျတော့ ကျွန်တော်တို့ရဲ့နယ်မြေကိုကာကွယ်တဲ့အနေနဲ့တော့ ကျွန်တော်တို့ကလည်း အဲ့ဒီအလုပ်ပေါ်မှာပဲကျွန်တော်တို့ကကြည့်ရတော့ပေါ့နော်။ ကြမ်းသလိုပေါ့။ ဒါပေမဲ့ဒီအချိန်မှာတော့ကျွန်တော်တို့လိုအပ်ချက်ရှိတဲ့အရာတစ်ခုကိုကျွန်တော်တင်ပြတာနော်။ အခုကတော့ကျွန်တော် drone ဆက်လိုတယ်။ drone battery ခြောက်လုံးလောက်ကျွန်တော်တို့ထပ်လိုတယ်။ ဒီလိုဆိုရင်တော့ ကျွန်တော်စကားတော့ကျွန်တော်တို့အကုန်လုံးတော့မပြောတော့ပေါ့နော်။ ဒါပေမဲ့ကျွန်တော်တို့ပြည်သူတွေကတော့နားလည်မယ်လို့ကျွန်တော်ထင်တယ်။ အားလုံးပဲကျေးဇူးတင်တယ်နော်။ ခုနကနော် ကျွန်တော်တို့ဟို drone ကိစ္စပြောတယ်မျိုးနော်။ တကယ်လို့ ဝဲန့ၣ်မ့ၢ် ဒ်သိးယတဲမုၢ်က တၢ်ဘၣ်လိၣ်ဘၣ်လဲၤဘၣ် drone မုၢ်ကခါမ့ၢ်နော်။ drone န့ၣ် ယဘၣ်လိၣ်အါထီၣ် drone ခံဘ့ၣ် ဘျီဒုဒီး ယဘၣ်လိၣ်အါထီၣ် drone battery ဃုဖျၢၣ်နော်။ အဝဲန့ၣ် မ့ၢ်သ့မ့ၢ်ဘၣ်န့ၣ် ပဒီပုၢ်ဒီဝဲၢ်လၢအိၣ်ကီၢ်မုၢ်ကီၢ်ချၢနော် အိၣ်ဝဲဒၣ်လၢ ကညီကီၢ်စဲၣ်ပူၤမ့ၢ်ဂ့ၤ ဒ်သိးလၢအဲၣ်ဒိးဆီၣ်ထွဲမၤစၢၤန့ၣ် အဝဲဆှၢလီၤလၢ သရၣ်ဒ့နံၤအအိၣ်န့ၣ်လီၤနီၤ. မ့မ့ၢ် အဝဲ အဲၣ်ဒိးဆှၢလီၤန့ၣ်မ့ၢ် ဆှၢဖဲလၢသရၣ်ဒ့နံၤအအိၣ်န့ၣ် မ့ၢ်တဆှၢသရၣ်ဒ့နံၤဘၣ်နာ်က့ ဆှၢလၢမၢ်မိၢ်အိၣ်န့ၣ်လီၤနီၤ. ဝဲ 200 နၣ်ရံၣ်ဆှၢလီၤန့ၢ် 200 လၢာ်လီၤမ့ၢ်နီၤ. မ့ၢ်တဆှၢမၢ်မိၢ်အိၣ်ဘၣ်ဒီး ဆှၢလၢသရၣ်ဒ့နံၤအအိၣ်န့ၣ်လီၤနီၤ. ကဲဝဲဒၣ်အဝဲ သရၣ် 200 န့ၣ်ဒုး မုၢ်နီၢ်လီၤမ့ၢ်နီၤ. လၢ တၢ်ဟ့ၣ်ဂံၢ်ဘါဝဲလၢတၢ်ဆီၣ်ထွဲမၤစၢၤဝဲဒုးဒီး အသုန့ၣ်မၤဘၣ်ဝဲတၢ်ဖံးတၢ်မၤလီၤတံၢ်လီၤမ့ၢ်နီၤ. မ့ၢ်သ့မ့ၢ်ဘၣ်ဒီးတမံၤမံၤမ့ၢ်န့ၣ် ဆဲးကျိးယၤမ့ၢ်တန့ၢ်ဘၣ်န့ၣ် ဆှၢလီၤဖဲယၤဖဲ အဝဲန့ၣ်မၢ်မိၢ်အိၣ်, မ့တမ့ၢ်မၢ်မိၢ်အိၣ်ဘၣ်ဒီး ဆှၢလီၤဖဲသရၣ်ဒ့နံၤအအိၣ်နီၤ. ပှၤဒီးတၢ်ဘျုး.